ကဲ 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 ဂီၤနံၤဟါနၤလၢအဂ့ၤ သမူသကိး ပုၢ်ဝဲၢ်နီၢ်ကၠီ ဒ့မုၣ်ဒ့ခွါ မိၢ်ပၢ်သရၣ်သမါ ဒီးအဝဲန့ၣ် ပုၢ်ဝဲၢ်ခိၣ်နၢ် လၢလီၢ်ကံၤလီၢ်ဘိသ့ၣ်တဖၣ်ခဲလၢာ်, အဲၣ်ဒိးဒုးနၢ်ဟူသုတၢ်ကစီၣ်, ဒီးအဲၣ်ဒိးဒုးသ့ၣ်ညါသုတၢ်ကစီၣ်, ဒုးတၢ်ကစီၣ်ဒုးအဝဲဒုးတၢ်ကစီၣ်ဖးဒိၣ်ထါလီၤဒံးဘၣ်. နာ်က့န့ၣ် ခီဖျိလၢပှၤတဲဝဲဒၣ်လီၤတံၢ်လီၤဆဲးအဃိသတးဒီးအဝဲ ပတဲပိာ်က့ၤပှၤခံလီၤ. ဒီးတၢ်ကစီၣ်အဝဲန့ၣ်န့ၣ်မ့ၢ်ဒၣ် တၢ်ကစီၣ်လၢပအဲၣ်ဒိးတဲလၢပှၤကညီဖိကိးဂၤဒဲးကြၢးနၢ်ဟူဒီးကြၢးသ့ၣ်ညါလီၤ. ဒီးတၢ်ကစီၣ်န့ၣ်မ့ၢ်ဝဲဒၣ်တၢ်ကစီၣ်လၢအမုာ်, ဒီးမ့ၢ်တၢ်ကစီၣ်လၢအမၤခုဒၣ်ကညီဖိ လၢအမၤကညီကလုာ်အတၢ်မၤသ့ၣ်တဖၣ်အသးန့ၣ်လီၤ. ဘၣ်ဆၣ်နာ်က့ကညီဖိလၢအမၤဒုၣ်ဒါတၢ်မၤတဖၣ်တနီၤ ဒုးကမ့ၢ်တၢ်သးအုးလၢအဂီၢ်လီၤ. ဘၣ်ဆၣ်ဒီးမ့မ့ၢ်ကညီဖိလၢ အမၤကညီဖိအတၢ်မၤဒီး ယဆိကမိၣ်သး အမ့ၢ်တၢ်သးခုလၢအဂီၢ်လီၤန့ၣ် တၢ်လၢယအဲၣ်ဒိးတဲဒ်န့ၣ် ဒီး အဝဲတၢ်ဂ့ၢ်တၢ်ကျိၤန့ၣ် တၢတခါန့ၣ် ဘၣ်ဃးဒီးသုးကယဲၢ် ဒုၣ်ဒါတၢ်ဟူးတၢ်ဂဲၤ အတၢ်ကစီၣ်ဖိတကဲတမှဲး, ဒီးတၢ်ခံခါတခါန့ၣ် အဝဲဘၣ်ဃးဒီးသုးက့ဃု လဲၤခးတီၢ် အဝဲန့ၣ်ဒုၣ်ဒါတၢ်ဟူးတၢ်ဂဲၤတစဲးတမှဲးန့ၣ်လီၤ. အဝဲတၢ်ကစီၣ် တၢတၢတခါန့ၣ်မ့ၢ်ဝဲဒၣ်ဒ်လဲၣ်န့ၣ် ဖဲအပူၤကွံာ်မဟါကိၣ်န့ၣ် ယတဲလီၤဝဲဒၣ်လၢ ဃိးတီခိၣ်န့ၣ် က့ၤန့ၢ်ကဒါက့ၤလၢပှၤကညီဖိအစုပူၤလံ. ဒ်န့ၣ်အသိး တၢ်ပိာ်ထွဲထီၣ်အခံ ဒီးတၢ်လၢအဘၣ်လိာ်ဖိမံၤသ့ၣ်တဖၣ်စ့ၢ်ကီးန့ၣ် ဟဲပိာ်ထွဲထီၣ်အခံန့ၣ်လီၤ. ဘၣ်မနုၤဃိလၢပတဲဒ်လဲၣ်န့ၣ် ခီဖျိလၢဒုၣ်ဒါတၢ်ကွၢ်ဆၢၣ်မဲာ် အကလုာ်ကလုာ် သုးက့ယဲၢ် သုးက့ခံ ပာ်ဖှိၣ်မၤသကိးဝဲ, ပှၤတနီၤနီၤဒုးတၢ်နာ်က့န့ၣ် ခီဖျိလၢတဖျါအီၤလၢလဲၤဖီခိၣ်ဘၣ် သုးက့ခံန့ၣ်ဟူးဂဲၤလီၤ. ခီဖျိဒုၣ်ဒါန့ၣ် ဟးထီၣ်လၢဝ့ၢ်ပူၤန့ၣ် ပံၤဒီးန့ၣ် ကဘၣ်ဟဲတိသုးက့ယဲၢ်န့ၣ် ပှၤလၢကဘၣ်တိဆိန့ၣ် သုးက့ခံလီၤ. တၢ်သုးက့ခံန့ၣ် ကဘၣ်ဟဲတိဝဲဒၣ်လၢ ပကတဲ အဝဲန့ၣ်သုးရ့ၣ်ယဲၢ်ဟီၣ်ကဝီၤ, သုးရ့ၣ်လွံၢ်ဟီၣ်ကဝီၤသ့ၣ်တဖၣ်န့ၣ်, ဒီးလၢတၢ်ဂ့ၢ်န့ၣ်အဃိသတးန့ၣ်န့ၣ် ခီဖျိလၢပှၤဟူးဂဲၤဘၣ်ဆၣ်န့ၣ် ပှၤတပာ်ဖျါဘၣ်, ဒီးပှၤဟူးဂဲၤလၢတၢ်ကိးပူၤဒ်သိးဟဲထီၣ်လၢအဝဲတီအူဒီးဟဲထီၣ်ဝဲဒၣ်တုၤလၢ ဘီကလ့ၣ် မီၢ်ချၢလးမ့ၢ်နီၤ, ချၢလးကီၢ်သ့ဒၢ, ဖဲန့ၣ်န့ၣ် အဝဲတၢ်ဘၢၣ်ခိၣ်ဘၢၣ်စၢၤနာ်က့န့ၣ်န့ၣ် ခီဖျိလၢ ပှၤဟူးဂဲၤ ဘၣ်ဆၣ်န့ၣ်ပှၤတပာ်ဖျါဘၣ် လၢပှၤတနီၤနီၤတဲလၢသုးက့ခံတဒုးတၢ်န့ၣ်အိၣ်စ့ၢ်ကီးလီၤ. ဘၣ်ဆၣ်နာ်က့တၢ်ဒုးတၢ်ယၤန့ၣ် တမ့ၢ်ထဲလၢအအိၣ်လၢလဲၤဖီခိၣ်မးဒီးပှၤဒုးတၢ်တမ့ၢ်ဘၣ်. ခီဖျိလၢ တၢ်ဒုးယၤတနီၤနီၤကျိတသီၣ်ဒၣ်လဲာ် ပယီၤစခါ စှၤလီၤန့ၣ်အိၣ်, တနီၤနီၤကျိသီၣ်ဒၣ်လဲာ် ပယီၤစခါအါထီၣ်န့ၣ်အိၣ်, အဝဲန့ၣ် တၢ်ဒုးတၢ်ယၤန့ၣ်အိၣ်အကလုာ်ကလုာ်, လၢတၢ်ဂ့ၢ်ဒ်န့ၣ်အဃိသတးန့ၣ်န့ၣ် ပှၤပ့အီၤဒ်န့ၣ်အဃိသတးန့ၣ်န့ၣ် ယတဲလၢမဟါန့ၣ် ဃိးဒီခိၣ်န့ၣ် ပှၤကညီန့ၢ်က့ၤလံ. ဘၣ်ဆၣ်ဒီးဒ်န့ၣ်အသိးန့ၣ် ခဲအံၤန့ၣ်လၢ အဝဲ ထံထီၣ်ပၢၢ်မ့ၢ်နီၤ, ထံထီၣ်ပၢၢ်, ထံထီၣ်ပၢၢ်လီၤဆီဒၣ်တၢ်လၢအဝဲန့ၣ် သုးက့ခံဒီးသုးက့ယဲၢ်ဆၢ, ပှၤလၢအမီဘၣ်ကျီၢ်ပနၢ်လၢညါဟးဘၣ်လ့ၢ်လိၤဘၣ်န့ၣ် အသ့ၣ်ညါဝဲလီၤ. တချုးလၢနကလဲၤတုၤဝဲဒၣ်ဆူဘုၣ်ဆၣ်ခံ, နကလဲၤလီၤသုဒၣ်ဆူသုးက့ခံ, ကနုာ်လီၤဆူတကွံကၠိ ဒီးကဟဲက့ၤထီၣ်ဆူ အဝဲပကတဲလၢ ဖ့သုးခိၣ်မ့ၢ်နီၤ, ပယီၤဟဲအိၣ်ဆီလီၤသးဖဲန့ၣ်န့ၣ် ဖးယံာ်လံလၢ 90 အဘျဲၣ်လံ. ဘၣ်ဆၣ်သနာ်က့န့ၣ် တနံၤညါအံၤန့ၣ် ပနၢ်ဟူဘၣ်လၢ အဝဲက့ၤကွံာ်ဝဲဒၣ်, ဘၣ်ဆၣ်သနာ်က့န့ၣ် တၢ်ကစီၣ်လီၤတံၢ်လီၤဆဲးလၢအကဟးထီၣ်န့ၣ်တအိၣ်ဘၣ်. ဘၣ်ဆၣ်သနာ်က့န့ၣ် ပတဲသ့တခါလၢဒ်လဲၣ်န့ၣ် ပှၤဒူဖိသဝီဖိသ့ၣ်တဖၣ်န့ၣ် ဖျဲးဒိၣ်မး, ဘၣ်မနုၤလဲၣ်န့ၣ် အကစၢ်လီၤကစၢ်ကျဲ အဝဲသ့ၣ်တဖၣ်န့ၣ် က့ၤအိၣ်ဘၣ် က့ၤအဲၣ်ဒိးအိၣ်က့ၤလၢကစၢ်လီၤကစၢ်ကျဲအဃိသတးန့ၣ်န့ၣ် အဝဲက့ၤနုာ်လီၤ, က့ၤနုာ်လီၤဒီး ခီပညီက့ၤဟးသံကွၢ်သံဒိဝဲဒၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် ဒီးပကတဲလဲၤတမံထံဝဲဒၣ်, ဒီးလဲၤဟးဆှၣ်ဝဲဒၣ်လီၤတံၢ်လီၤဆဲးန့ၣ် ပတဲသ့လီၤ. ဘၣ်မနုၤလဲၣ် ပှၤဒူဖိသဝီဖိသ့ၣ်တဖၣ်န့ၣ်န့ၣ် တကးကိၢ်ကးယီၤဘၣ်နီၤ, မ့ၢ်တဟဲထီၣ်ကဒါက့ၤဘၣ်ဖဲခဲမုၢ်ဆ့ၣ်ခဲတဆ့ၣ်န့ၣ် အဝဲန့ၣ်န့ၣ် တၢ်လီၢ်ဝဲန့ၣ်န့ၣ် တုၤဝဲဒၣ်လၢပှၤကညီအိၣ်လံ, ဒီးလီၤဆူအဝဲန့ၣ်န့ၣ် ပှၤကညီ ပယီၤအလၢသုးက့ခံဟီၣ်ကဝီၤဒီး ပတဲတဘၣ်စ့ၢ်ကီးအမ့ၢ်နီၤ, အန့ၣ်ခါဒီး ကဟဲဆဲး ခီပညီန့ၣ် ကဟဲထီၣ်ဝဲဒၣ်တဆီတဆီ, ခီပညီလၢပကမၤလီၤတံၢ်အီၤတဆီဖိတဆီဖိ, န့ၣ်ထံထီၣ်ပူၤန့ၣ် ပယီၤတအိၣ်လၢၤဘၣ်ဒီး ပတဲသ့လီၤ. အဝဲန့ၣ်တၢ်ကစီၣ်စ့ၢ်ကီး ဒုးတဟးထီၣ်လၢတၢ်ကစီၣ်ဖးဒိၣ်တဟးထီၣ်ဘၣ် နာ်က့လၢပှၤတဲ မုၢ်ဆ့ၣ်မုၢ်ဂီၤနာ်က့န့ၣ် ပှၤဒိးန့ၢ်န့ၣ် ပှၤတဲတၢ်န့ၣ် ပှၤလီၤတံၢ်လီၤ. အဃိသတးန့ၣ်န့ၣ် မ့ၢ်တၢ်သးခုလၢ တၢ်လ့လိာ်က့ၤထီၣ်အဂီၢ်န့ၣ်လီၤ. အဝဲန့ၣ်တၢတခါ, ဒီးခံခါတခါစ့ၢ်ကီး လၢရံကၠၣ်ကၠိ, ဖဲအပယီၤန့ၣ် ဖဲပှၤထီၣ်ဝဲဒၣ် အဝဲ ဖဲပှၤထီၣ်ဝဲဒၣ် ဆၣ်လီၤ, ဖဲပှၤထီၣ်ဝဲဒၣ် ဖဲထးန့ၣ်ဝံၤဒီးလၢၢ်က့န့ၣ်က့ၤကွံာ်ဝဲဒၣ်, ဒီးက့ၤပာ်ဖှိၣ်က့ၤအသုးကျိၤန့ၣ် ဖဲအဝဲန့ၣ်န့ၣ် ပကတဲလဲၣ်န့ၣ် ရံကၠၣ်ကၠိ, ဒီးလၢတယံာ်တမီၢ်ပူၤန့ၣ် ခီဖျိလၢတၢ်ကွၢ်ဆၢၣ်မဲာ်ကလုာ်ကလုာ်, ခီဖျိလၢတၢ်ဃံတၢ်စ့ကလုာ်ကလုာ်မး, အဃိသတးန့ၣ် ပနၢ်ဟူဘၣ်လၢခဲအံၤန့ၣ် အဝဲ ရံကၠၣ်ကၠိန့ၣ်တအိၣ်လၢၤဘၣ်. ဒီးပှၤတဲတၢ်ဟီန့ၣ် တမ့ၢ်စ့ၢ်ကီး ပှၤဖိဒံဖိသၣ်ဘၣ်, ရံကၠၣ်ကၠိန့ၣ်တအိၣ်လၢၤဘၣ်, ဒီးပယီၤန့ၣ်က့ၤထုးဖှိၣ်က့ၤအသးလၢပျီကးမ့ၢ်တခီပၤန့ၣ်လီၤ. ဒီးမ့မ့ၢ်ဘၣ်ဖဲလၢရံကၠၣ်ကၠိတအိၣ်လၢၤဘၣ်န့ၣ် ပယီၤန့ၣ် အဒိစးထီၣ်လၢမီၢ်ဖူနီၤ စးထီၣ်လၢပူၤကျီမုၢ်ထီၣ်တပၤ, ဟဲထီၣ်ဝဲဒၣ်န့ၣ် အကါကျဲလီၢ်လံၤလၢညါဟဲဆူကၠီၤထးတဘိန့ၣ်, ပယီၤန့ၣ်ကအိၣ်က့ၤဒၣ်ဖဲချၢၣ်ပၢၢ်, ဒီးအဝဲန့ၣ်ပျီကးမုၢ် နကီဒုးအိၣ်သၢတီၤမး ဒီးအဝဲန့ၣ်ရံကၠၣ်ကၠိ, နပနၢ်ဟူ တၢ်ကစီၣ်လၢ ပျီကးမုၢ်န့ၣ် ပယီၤဟးထီၣ်လံ အဃိသတးန့ၣ်န့ၣ် အဟဲပျီကးမုၢ် sorry အဝဲရံကၠၣ်ကၠိန့ၣ် ပယီၤဟးထီၣ်လံအဃိသတးန့ၣ်ဒီး မ့ၢ်ဝဲဒၣ်တၢ်တခါလၢ ပအဲၣ်ဒိးတဲက့ၤ နာ်က့န့ၣ် တၢ်ကစီၣ်ဖးဒိၣ်တဟးထီၣ်ဒံးဘၣ်, နာ်က့ဟီဒီးပှၤတဲတၢ်ဟီန့ၣ် ပနာ်န့ၣ် ပှၤကညီဒီးတဲဒၣ်လီၤတံၢ်လီၤဆဲးလီၤ. ဒီးမ့ၢ်စ့ၢ်ကီးဝဲဒၣ်ပှၤလၢအဘၣ်ထွဲဒီး တၢ်ဘံၣ်တၢ်ဘၢတဂၤစ့ၢ်ကီးလီၤ. အဃိသတးန့ၣ်မ့ၢ်ဒၣ်လၢ ပအဲၣ်ဒိးတဲဒုးသ့ၣ်ညါက့ၤ ပုၢ်ဝဲၢ်သ့ၣ်တဖၣ် လၢလီၢ်ယံၤမ့ၢ်ဂ့ၤ လီၢ်ဘူးမ့ၢ်ဂ့ၤလီၤ. ဒီးတၢ်ကဲထီၣ်အသးသ့ၣ်တဖၣ်န့ၣ် ပမ့ၢ်ကွၢ်ထံက့ၤတဘျီဘျီန့ၣ် ပှၤတနီၤနီၤစံးဝဲဒၣ်လၢအသုးက့ယဲၢ်ကါအံၤကါဘါလီၤဒုးတၢ်လီၤ တနီၤနီၤန့ၣ်ကလဲၣ်, နီၢ်နီၢ်တမ့ၢ်ဒ်န့ၣ်ဘၣ်. ခီဖျိလၢသုးက့ယဲၢ်ပာ်ဖှိၣ်မၤသကိး, သုးက့ခံပာ်ဖှိၣ်မၤသကိး, သုးက့သၢပာ်ဖှိၣ်မၤသကိး, သုးက့တၢပာ်ဖှိၣ်မၤသကိး, အဃိသတးန့ၣ် တုၤလၢပှၤဒုးတၢ်လၢခုဝ့ၢ်ပူၤဒီး သုးက့ခံပ့အီၤ, သုးက့သၢပ့အီၤ, သုးက့တၢပ့အီၤ, ဒီးတၢ်ဘၣ်ထွဲနာ်က့ သုးက့နွံနာ်က့ လၢအကျိၤအကျဲဒၣ်ဝဲန့ၣ် ကပ့ဝဲလီၤ ပတသ့ၣ်ညါခဲလၢာ်ဘၣ် တၢ်ဒုးယၤအက့ၢ်အဂီၤန့ၣ်, လၢတၢ်ဂ့ၢ်အဃိသတးန့ၣ်န့ၣ် လၢတၢ်ဂ့ၢ်အဃိသတးန့ၣ်န့ၣ် ပှၤတနီၤနီၤဟီန့ၣ် အထံလီၤသုးက့ယဲၢ်လီၤ တမ့ၢ်ဒ်န့ၣ်ဘၣ်. သုးက့ခံ သုးက့သၢ ခီဖျိလၢတၢ်ပာ်ဖှိၣ်မၤသကိးဒီး ဒုၣ်ဒါဟီန့ၣ် နမ့ၢ်ထိၣ်ကီၤဟီန့ၣ် တၢ်သုးက့ယဲၢ်အတၢ်မဲာ်ညါတၢ်မ့ၢ်လီၤ, သုးက့ခံအတၢ်လီၢ်ခံလီၤ. ဒီးအဃိသတးန့ၣ်န့ၣ် ဖဲလၢဟးထီၣ်လၢသုးက့သၢ ဟးထီၣ်လၢသုးက့ခံ ဟးထီၣ်လၢသုးက့တၢ တချုးတုၤလၢသုးက့ယဲၢ်န့ၣ် အလီၤဘှံးလၢာ်ဘၣ်ကဲလံ. အဃိသတးန့ၣ် သုးက့ယဲၢ်န့ၣ်အိၣ်ဘၣ်တၢ်လီၢ်ခံလီၤမ့ၢ်နီၤ. အဃိသတးန့ၣ် တၢ်လၢပအဲၣ်ဒိးတဲဟီန့ၣ် အဝဲ ပယီၤန့ၣ် သုးလီၢ်ကသါန့ၣ် တမ့ၢ်ထဲသုးက့ယဲၢ် ပကတဲ force အတၢ်ဂံၢ်ဆူၣ်ဘါဆူၣ်အမး, နခီဖျိလၢသုးက့ကိးဘ့ၣ်ဒဲး အတၢ်ပာ်ဖှိၣ်မၤသကိး အတၢ်ဆီၣ်တခူလိာ်သးမး ပကတဲလၢန့ၣ်ပၤဒီး ခီပညီန့ၣ် ဟဲထီၣ်ဘၣ်ကျဲသ့ၣ်တဖၣ်န့ၣ် အဃိသတးဒီး တၢ်ပာ်ဖှိၣ်မၤသကိး သုးက့ခံ သုးက့သၢ သုးက့တၢ ပာ်ဖှိၣ်မၤသကိးဒီး ဟံးတၢ်ဘံၣ်တၢ်ဘၢဂၤနၢၤဂၤနၢၤ အဃိသတးဒီး ဒုၣ်ဒါဟဲထီၣ်ဝဲဒၣ်တပၢၢ်ဘၣ်န့ၣ်လီၤ. အဝဲန့ၣ်ဒီး ပအဲၣ်ဒိးတဲက့ၤတၢ်ကၠိခံဖျၢၣ် လၢပနၢ်ဟူဒီးပသူၣ်ခုသးခုလၢအဝဲန့ၣ်က့ၤ တုၤကဒါက့ၤဆူပှၤကညီအစုပူၤလံန့ၣ်လီၤ. အဃိသတးဒီးမ့ၢ်တၢ်တခါလၢပအဲၣ်ဒိးတဲ ပျါက့ၤဝဲဖိပလံၤပုၢ်ဝဲၢ်လၢလီၢ်ယံၤလီၢ်ဘူးသ့ၣ်တဖၣ် ဒ်ကသ့ၣ်ညါဘၣ်ဝဲ တဆၢဖိတဆၢဖိအသိးန့ၣ်လီၤ. အဃိသတးဒီးမ့ၢ်ဝဲဒၣ် တၢ်လၢပအဲၣ်ဒိးတဲအီၤ ဒီးတၢ်လၢ ပအဲၣ်ဒိးဒုးသ့ၣ်ညါလိာ်ပသးန့ၣ်လီၤ. နယတဲတၢ်ခါအံၤကထီတလၢလံ. အဃိသတးန့ၣ်ဒီး အဝဲမ့ၢ်ဘၣ်ဃးလၢခါတီၢ်တၢ်ဂီၤန့ၣ် ယကဒုးသ့ၣ်ညါက့ၤသုလၢခဲကိာ်တဆၢန့ၣ်လီၤ. ပှဲၤလီၤတၢ်ဘျုးလီၤ.